Hello, hello ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့ဧါ. တနံၤညါအံၤန့ၣ် February 26 သီ 2022 မ့ၢ်ဝဲဒၣ် Saturday မုၢ်ဘူၣ် ဒီးခဲအံၤန့ၣ် သုဒိကနၣ်ဝဲဒၣ် Daily Karen News လၢကီၢ်အမဲရကၤန့ၣ်လီၤ. တၢ်ကစီၣ်လီၤဆီနီၤ ခဲအံၤန့ၣ် ကပာ်ဖျါထီၣ်န့ၢ်ဝဲဒၣ်သုလၢနီၤ BGF သ့ၣ်တဖၣ်န့ၣ် ခးလီၤဝဲဒၣ်တၢ်နီၤ လၢဒူသဝီပူၤန့ၣ် သံဝဲဒၣ်ပှၤသဝီဖိတဂၤ မၤသံပှၤသဝီဖိတဂၤဒီးဘၣ်ဒိဝဲဒၣ် ဝဲန့ၣ် လွံၢ်ဂၤနီၤ ဝဲန့ၣ်ကပာ်ဖျါထီၣ်န့ၢ်ဝဲဒၣ်သုတၢ်ကစီၣ်ဝဲအံၤနီၤ. ဒီး မုၢ်တြီၢ်ကီၢ်ရ့ၣ်ဖၣ်ပူၣ်ကီၢ်ဆၣ်နီၤ ထံသဘျုးထးဖဲန့ၣ်နီၤ ဒွဲၣ်လိၤကီၢ်ဆၣ်ဖဲန့ၣ်နီၤ ကစၢၢ်သၢဖျၢၣ်စခါဖဲန့ၣ် အဝဲန့ၣ် BGF လၢအမ့ၢ်ဒၣ်သုးခိးကီၢ်ဆၢသ့ၣ်တဖၣ်န့ၣ်နီၤ ခးလီၤဝဲဒၣ်ကျိဖးဒိၣ်လၢသဝီပူၤနီၤ ခးနါစိၤဝဲဒၣ်တၢ်အဃိန့ၣ်နီၤ ပှၤသဝီဖိန့ၣ် ဘၣ်ဝဲဒၣ်ကျိဖးဒိၣ်သံဝဲဒၣ်တဂၤဒီးဘၣ်ဒိဝဲဒၣ်လွံၢ်ဂၤန့ၣ်လီၤနီၤ. ပှၤဆှၢန့ၢ်ယၤတၢ်ဂီၤသ့ၣ်တဖၣ်လီၤသအုးသပှီၤဒိၣ်မးအဃိန့ၣ်နီၤ ယတတီထီၣ်လၢဖဲအံၤဘၣ် မၤသးဒီးနီၤ BGF သ့ၣ်တဖၣ်အတၢ်မၤအံၤန့ၣ်နီၤ အဝဲန့ၣ်ပတူၢ်လိာ်တသ့ဘၣ်နီၤ တလၢလံနီၤ. ဒီးအဝဲန့ၣ်ကစၢၢ်သၢဖျၢၣ်ဖဲန့ၣ်န့ၣ် BGF လၢအမ့ၢ်ဝဲဒၣ်နီၣ်ဂံၢ် 1 ဝး 1 3 နီၤ အဝဲ အတၢ်ယ့ၢ်မူကဲဒၣ် မောင်လှကြိုင် နီၤ ဟ့ၣ်လီၤဝဲဒၣ်တၢ်ကလုၢ်နီၤ ဒီးအဒုယ့ၢ်မူန့ၣ်မ့ၢ်ဒၣ် ကျော်ဝင်း နီၤ. တၢ်တနံၤန့ၣ်နီၤ လၢဟါလီၤခီ 9 နၣ်ရံၣ်ဒဝဲန့ၣ်နီၤ ကပံာ်ခံသဝီပူၤန့ၣ် အဝဲခးလီၤဝဲဒၣ်ကျိဖးဒိၣ်သၢဖျၢၣ်နီၤ ဖဲန့ၣ်န့ၣ်နီၤ ဘၣ်ဝဲဒၣ်နီၤ ပှၤသးနံၣ် 19 နံၣ်တဂၤနီၤ ပှၤသဝီဖိတဂၤနီၤ ဒီးသံဝဲဒၣ် ဒီးဘၣ်ဒိဘၣ်ထံးဒၣ်လွံၢ်ဂၤတကးဒံးဘၣ်န့ၣ်နီၤ ဟံၣ်ဃီတဝဲန့ၣ်နီၤ ဟးဂီၤဝဲဒၣ်ယဲၢ်ဖျၢၣ်နီၤ ဒီး solar ပျါဟးဂီၤဝဲဒၣ်တဘ့ၣ်နီၤ cycle န့ၣ်နီၤ cycle န့ၣ်ဟးဂီၤတခိၣ်ဒီးထီၣ်ခံဒုစ့ၢ်ကီးသံဝဲဒၣ်န့ၣ်လီၤ. ဒီး ခီဖျိလၢအခးလီၤဝဲဒၣ်ကျိဖးဒိၣ်ဒ်န့ၣ်နီၤ ဘၣ်ဝဲဒၣ်သးစၢ် 19 နံၣ်လၢကပံာ်ခံသဝီဖဲန့ၣ်နီၤ ကၠီၤခုၣ်န့ၣ်လါနီၤ လၢဘၣ်ဝဲဒၣ်လၢအချၢဃံနီၤ အဃိသတးန့ၣ်နီၤ သံဝဲဒၣ်နီၤ စီၤပရံနီၤ သးပှၢ်စီၤပရံဒဝဲအသးနံၣ် 70 နီၤ ဘၣ်ဒိ သးပှၢ်စီၤ Henry သးပှၢ်တမ့ၢ်ဘၣ် စီၤ Henry ဒဝဲန့ၣ် 46 နံၣ်နီၤ ဘၣ်ဒိစ့ၢ်ကီး နီၢ်ဘူၣ်ထူန့ၣ် 43 နံၣ်နီၤ စီၤမူဂ့ၤတီန့ၣ် 13 နံၣ်န့ၣ် ဘၣ်ဒိဘၣ်ထံးဝဲဒၣ်နီၤ ဒီးလၢ KNU ဒူသထူၣ်တၢ်လီၢ်နီၤ သထူၣ်ဖဲန့ၣ်န့ၣ်နီၤ ပယီၤသုး ခမရ နီၣ်ဂံၢ် 9 ဒဝဲစခါဖဲန့ၣ်န့ၣ် လၢ February 24 သီနံၤ ဟါလီၤခီ 9 နၣ်ရံၣ်န့ၣ်နီၤ ခးလီၤစ့ၢ်ကီးဒၣ်ကျိဖးဒိၣ်သၢထံၣ်နီၤ အဃိန့ၣ် ကၠဲးခါဆါ သဝီဖဲန့ၣ်နီၤ နီၢ်ကတီ သဝီအဖီလာ်ဖဲန့ၣ်န့ၣ်နီၤ ပှၤဟံၣ်ဟးဂီၤဝဲဒၣ်တဖျၢၣ်နီၤ ကၠိစ့ၢ်ကီးန့ၣ် ဟးဂီၤဝဲဒၣ်န့ၣ်လီၤနီၤ. လၢတၢ်တနံၤလီၤအပူၤန့ၣ်နီၤ ဘံလ့မြို့နယ်နီၤ ပ့နဲတီဖဲန့ၣ်နီၤ စကခ နီၣ်ဂံၢ် 8 နီၤ ပယီၤသုးနီၣ်ဂံၢ် 8 န့ၣ် ခးလီၤစ့ၢ်ကီးဝဲဒၣ် ကျိဖးဒိၣ်လွံၢ်ထံၣ်နီၤ အဃိန့ၣ် ဒိးသမံထံကျိဖဲန့ၣ်နီၤ လၢဝၤဘးခီန့ၣ် ကျိဖးဒိၣ်လီၤတဲာ်ဝဲဒၣ်သၢဖျၢၣ် လီၤတဲာ်ပိၢ်ဖးထီၣ်ဖဲန့ၣ်နီၤ လၢပယ့ခိၣ်သဝီဖဲန့ၣ်တဖျၢၣ်နီၤ အဝဲန့ၣ် KNU တၢ်ကစီၣ်ဒဝဲန့ၣ်နီၤ ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. လီၤသးဘၣ်ဒိဒိၣ်မးနီၤ ဒ့ၣ်အီလိာ်ဒ့ၣ်အသးနီၤ ညၣ်အီလိာ်ညၣ်အသးနီၤ ခိၣ်နၢ်တကျၢၤဘၣ်န့ၣ် ဖိလံၤသ့ၣ်တဖၣ်စ့ၢ်ကီးန့ၣ်နီၤ မၤဒ်နီၤ ကမၤလီၤနီၤ. ဒီးပနၢ်ဟူစ့ၢ်ကီးဝဲဒၣ်လၢနီၤ လ့က့ၤကီၢ်အဝဲန့ၣ် ပှၤဘၣ်ဃ့ၢ်မှံဟးဖျိးဝဲဒၣ်အကျါန့ၣ်နီၤ ပှၤလၢအဘၣ်ဝဲဒၣ် COVID-19 Omicron တၢ်ဆါဒဝဲန့ၣ်နီၤ အါထီၣ်စ့ၢ်ကီးဝဲဒၣ်နီၤ. ဖဲအံၤန့ၣ် မ့မ့ၢ်လၢအမဲရကၤတပၤန့ၣ် ပနၢ်ဟူဝဲဒၣ်လၢတၢ်ဆါဝဲန့ၣ်လီၤစှၤမ့ၢ်နီၤ. ဘၣ်ဆၣ်ဒီးဖဲန့ၣ်တပၤန့ၣ်နီၤ ပနၢ်ဟူဝဲဒၣ်လၢနီၤ တၢ်ဆါဝဲန့ၣ်နီၤ အါထီၣ်. Okay, ခဲအံၤန့ၣ် ကဟ့ၣ်ခီဟ့ၣ်နီၤဝဲဒၣ်လၢနီၤ အဝဲန့ၣ် လၢရွှေဘိုဖဲန့ၣ်နီၤ အဝဲန့ၣ် နမစယ့သဝီဖဲန့ၣ်န့ၣ်နီၤ ပယီၤသုးဒဝဲဒွဲၣ်အူထီၣ်ဝဲဒၣ်ပှၤဟံၣ်လွံၢ် အဖျၢၣ် 400 ညါနီၤ ဒီးမၤသံဝဲဒၣ်ပှၤသၢဂၤနီၤ. ဒီးပယီၤသုးမီၤစိရိၤသ့ၣ်တဖၣ်အံၤန့ၣ်နီၤ အတၢ်မၤဝဲန့ၣ် နၢ်တပၢၢ်လၢၤဘၣ်နီၤ. အသးလီပၢတၢ်မ့ၢ်ဧါနီၤ. နသးလီပၢတၢ် ပှၤကမျၢၢ်မ့ၢ်တဆီၣ်ထွဲနၤ နကပၢတၢ်ဒ်လဲၣ်နီၤ. နဒွဲၣ်အူထီၣ်ထံကီၢ်ဒီတဘ့ၣ် နမၤသံဝံၤပှၤလၢအကထိညါန့ၣ်နီၤ နကပၢတၢ်ဒ်လဲၣ်နီၤ. ပှၤသ့ၣ်တဖၣ်အံၤန့ၣ်နီၤ အဟဲထီၣ်လၢလရာ်ခံဒါသ့ၣ်ညါဘၣ်နီၤ. ဒီးလၢကီၢ်ပယီၤလၢစကဲဖဲန့ၣ်တပၤသ့ၣ်န့ၣ်နီၤ အဝဲန့ၣ်ပယီၤသုးမၤသံမၤဂီၤပှၤကမျၢၢ်ဒီဒူၣ်နီၤ. တနီၤန့ၣ်ဒွဲၣ်အူမူဒံးဝဲနီၤ မၤသံမၤဂီၤဝဲဒၣ်နီၤ. မ့ၢ်ဝံၤန့ၣ်ဒွဲၣ်အူထီၣ်ဝဲဒၣ်ဟံၣ်ဃီသ့ၣ်အိၣ်ဝဲဒၣ်အါမးနီၤ. တနံၤညါအံၤလၢဂီၤခီန့ၣ် ယမ့ၢ်ပၢၢ်ထီၣ်န့ၣ်နီၤ လၢကီၢ်ပယီၤအဝဲန့ၣ် တၢ်ကစီၣ်တခါန့ၣ် ပာ်ဖျါထီၣ်ဝဲဒၣ်လၢစကဲဖဲန့ၣ်မ့ၢ်နီၤ တၢ်လီၢ်ဖဲန့ၣ်တတီၤန့ၣ်နီၤ ပှၤတၢၢ်ကွံာ်ဝဲဒၣ်ပှၤဖိသၣ်တဃံၣ်အိၣ်ဖျဲၣ်လီၤသီခံဂၤမ့ၢ်နီၤ. ဒီးတၢ်လီၢ်ဖဲန့ၣ် အဝဲသ့ၣ်ကတိၤကျိာ်လီၤဆီစ့ၢ်ကီးလီၤနီၤ. ယပာ်လီၤန့ၣ် ပှၤကညီဖိတနီၤတဲဒၣ် တမ့ၢ်ဝဲဒၣ်ဝဲန့ၣ်ပယီၤကျိာ်ဘၣ်နီၤ. ပှၤဒုးန့ၣ်တဲကလီၤသူကျိာ်ဘၣ် မ့ၢ်ကလီၤသူနီၤ. တၢ်လၢကီၢ်ပယီၤန့ၣ် ပှၤတဲကျိာ်သ့ၣ်တဖၣ်လၢသုတနၢ်ဟူဘူးလၢအသိးဒ်သိးကီၢ်လၤသူကျိာ်အိၣ်ဒီဒူၣ်, ချင်းသ့ၣ်တဖၣ် Zomi သ့ၣ်တဖၣ်တဲကျိာ်န့ၣ် လီၤဂာ်ဒ်သိးကီၢ်လၤသူလီၤနီၤ. အဝဲသ့ၣ်အိၣ်တၢ်လီၢ်တၢ်ကျဲနီၤ, ချင်းလၢအအိၣ်လၢကီၢ်လၤသူကီၢ်မးန့ၣ် အိၣ်ဒံးနီၤ. အဃိန့ၣ် စကဲန့ၣ်ကဲချင်းကီၢ်စဲၣ်နီၤ, အဃိသတးန့ၣ် ဒိးနုာ်ဒိးနၢ်ဆဲးဒီးသုနၢ်ကဲနီၤ. Okay နီၤ, အဃိသတးန့ၣ် ကပာ်ဖျါထီၣ်န့ၢ်ဝဲဒၣ်သုတၢ်ကစီၣ်တခါအံၤ လၢပယီၤသုးဒၣ်ဝဲန့ၣ်နီၤ ဒွဲၣ်အူထီၣ်ဝဲဒၣ်နီၤ ပှၤဒူသဝီဝဲအံၤနီၤ, ဒီးပှၤကမျၢၢ်သ့ၣ်တဖၣ်အံၤန့ၣ်နီၤ ဖးဃးဃ့ညါနီၤ, ပှၤဒွဲၣ်အူထီၣ်ဟံၣ်ဃီနီၤ, ဟံၣ်ဃီတအိၣ်လၢၤဘၣ်နီၤ, တၢ်မနုၤမးတအိၣ်လၢၤဘၣ်နာ်က့သ့ၣ်နီၤ, ဆန္ဒပြဒ်ပှၤအဝဲန့ၣ် ပယီၤသုးဖိသ့ၣ်တဖၣ်အံၤနီၤ, ယကဲလံနီၤ. အဃိန့ၣ်လၢ စစ်ကိုင်းတိုင်း ရွှေဘိုမြို့နယ် နီၤ, နမစယ့သဝီဖဲန့ၣ် အပူၤကွံာ်တနံၤ February 25 သီအနံၤန့ၣ်နီၤ, ပယီၤသုးနုာ်လီၤဝဲဒၣ် မၤသံဝဲဒၣ်ပှၤလီၢ်ကဝီၤသၢဂၤနီၤ, ဒီးပှၤသးပှၢ်ဒၣ်ဝဲနီၤ သၢဂၤဟးလီၤမၢ်စ့ၢ်ကီးဝဲဒၣ် ဒွဲၣ်အူထီၣ်ဝဲဒၣ်ဟံၣ်န့ၣ် အဖျၢၣ် 400 ဒၣ်ဝဲနီၤ. ဒီးတၢ်လီၢ်ဝဲအံၤန့ၣ် အိၣ်ဝဲဒၣ်လၢ ရွှေဘို ရေဦး နီၤ, ကျဲမုၢ်ခိၣ်နီၤ, ကၠီၤကၠိဝဲဒၣ်တမံၤလါဖဲန့ၣ် ဟံၣ်န့ၣ်အိၣ်ဝဲဒၣ်ဖျၢၣ် 600 နီၤ, ဒီး ပယီၤသုးသ့ၣ်တဖၣ်န့ၣ်နီၤ ပူၤပါဝဲဒၣ်ဒီး ပျူစောထီး အဖွဲ့ သ့ၣ်တဖၣ်နီၤ, အဂံၢ်ဘါန့ၣ်အဂၤ 50 နီၤ, ဟဲကၠီၤဝဲဒၣ်တၢ်စိကဝဲၤနီၤ, ကျိဖးဒိၣ်ကျိဖိနီၤ, ကျိဖုၣ်သ့ၣ်နီၤ, မ့ၢ်ဝံၤန့ၣ်နီၤ အဝဲသ့ၣ်တဖၣ်နီၤ လၢအဝဲန့ၣ် ဂီၤခီ 6 နၣ်ရံၣ်ထဲန့ၣ်နီၤ စးထီၣ်ခးဝဲဒၣ်တၢ်နီၤ, ဟဲတုၤဒၣ်လၢသဝီခီၣ်ထံးန့ၣ်နီၤ ပှၤတသ့ၣ်ညါဘၣ်နီၤ. ဒီးလၢတၢ်လီၢ်ဖဲန့ၣ်န့ၣ်နီၤ ပှၤသဝီဖိသ့ၣ်တဖၣ်န့ၣ်နီၤ ဟးဃ့ၢ်ထီၣ်ဝဲဒၣ်နီၤ, ပယီၤသုးတဖၣ်ခးတၢ်အဃိန့ၣ်နီၤ ပှၤ 33 နံၣ်နီၤ တဂၤ 55 နံၣ်တဂၤဒၣ်ဝဲန့ၣ်နီၤ ကျိဘၣ်ဒီးသံဝဲဒၣ် တကးဒံးဘၣ် ပှၤ 77 နံၣ်တဂၤစ့ၢ်ကီးန့ၣ်နီၤ မ့ၣ်အူအီၣ်ဒီးသံစ့ၢ်ကီးဝဲဒၣ်နီၤ, ဒီးပှၤသးပှၢ်အဂၤသၢဂၤစ့ၢ်ကီး ဟးလီၤမၢ်စ့ၢ်ကီးဝဲဒၣ်နီၤ. ဒီးပှၤကမျၢၢ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်ဟဲက့ၤအီၤန့ၣ်န့ၣ်နီၤ ထံၣ်ဝဲဒၣ်လၢနီၤ အဒူသဝီဒၣ်ဝဲန့ၣ်နီၤ ကဲထီၣ်ဝဲဒၣ်ဖးဆါလၢာ်ကၠီနီၤ, တနီၤနီၤန့ၣ်နီၤ အသူၣ်ဘၣ်ဒိသးဘၣ်ဒိ မဲာ်ထံမဲာ်နိလီၤနီၤ. ဒီးလၢအကျါန့ၣ်နီၤ သးပှၢ်မုၣ်တဂၤန့ၣ်နီၤ အဝဲတဲဒၣ်မ့ၢ်နီၤ တၢ်မနုၤမးတအိၣ်လၢၤဘၣ်နီၤ, ဟံၣ်တအိၣ်လၢၤဘၣ်, ဃီတအိၣ်လၢၤဘၣ်, တၢ်အီၣ်တၢ်အီတအိၣ်လၢၤဘၣ်နီၤ, ဒူသဝီဒၣ်လဲာ်တအိၣ်လၢၤဘၣ်နီၤ, တၢ်မနုၤမးတအိၣ်လၢၤဘၣ်. ဘၣ်ဆၣ်ဒီးနီၤ ကကဲကုၢ်န့ၢ်ဒံးဝဲဒၣ် ပယီၤသုးမီၤစိရိၤဝဲအံၤဧါန့ၣ် ကဲကုၢ်တကဲစ့ၢ်ကီးဘၣ်. အဃိသတးန့ၣ်နီၤ အဝဲသ့ၣ်ထၢထီၣ်ဝဲဒၣ်နီၤ အဝဲန့ၣ် ဒွဲၣ်အူထီၣ်အက့အခီသ့ၣ်မတၤသ့ၣ်ဘၣ်ဒ်န့ၣ်နီၤ ဆန္ဒပြဝဲဒၣ်နီၤ ပယီၤသုးမီၤစိရိၤနီၤ ပာ်ဖျါထီၣ်ဝဲဒၣ်လၢနီၤ အတပျံၤဝဲဒၣ်နီၤ အဝဲန့ၣ် မင်းအောင်လှိုင် ဝဲအံၤဘၣ်နီၤ, ပာ်ဖျါထီၣ်ဝဲဒၣ်လၢအတပျံၤဝဲဒၣ်နီၤ ပှၤအၢပှၤသီတဖုဝဲအံၤဘၣ်နီၤ. ဒီးဖဲဖဲအံၤန့ၣ်နီၤ အဝဲသ့ၣ်တဖၣ်လၢဆန္ဒပြဝဲန့ၣ်နီၤ ကွဲးလီၤဝဲဒၣ်ဒ်လဲၣ်နီၤ, ကွဲးလီၤဝဲဒၣ်လၢ ရွာကိုပဲ မီးရှို့လို့ရမယ်၊ စိတ်ဓာတ်နဲ့ မြေကို မီးရှို့လို့မရဘူး နီၤ. နဒွဲၣ်အူပသဝီန့ၣ်နီၤ သ့, ဘၣ်ဆၣ်ဒီးနီၤ ပတၢ်သးသဟီၣ်နီၤ ဒီးပဟီၣ်ခိၣ်ဝဲအံၤန့ၣ်နီၤ နဒွဲၣ်အူတသ့ဘၣ်နီၤ. အဃိသတးန့ၣ်နီၤ ပှၤကမျၢၢ်သ့ၣ်တဖၣ်န့ၣ်နီၤ လၢကီၢ်ပယီၤဝဲအံၤန့ၣ် တဘျီညါအံၤန့ၣ် ကမၤသပှၢ်တၢၢ်လီၤနီၤ. ဒီးထီဒုၣ်ထီဒါ ပယီၤသုးမီၤစိရိၤဝဲအံၤန့ၣ်နီၤ ဘၣ်ထီဒါသပှၢ်တၢၢ်လီၤနီၤ. ပှၤသ့ၣ်တဖၣ်အံၤန့ၣ်နီၤ ဘၣ်ထီဒါတုၤလၢနီၤ မ့ၢ်ဘၣ်သံခဲလၢာ်နာ်က့ ဘၣ်ထီဒါလီၤနီၤ. နအိၣ် နမ့ၢ်တထီဒါအီၤဒၣ်လဲာ် ကဟဲမၤသံနၤလီၤနီၤ. အလီၤဆီမတၤဒ်လဲၣ်နီၤ, ဘၣ်ထူးခြားလဲၣ်နီၤ ပယီၤတဲဝဲဒၣ်နီၤ. အဃိန့ၣ်နီၤ ပှၤကီၢ်ပယီၤဖိလၢ စစ်ကိုင်းတိုင်း တဖၣ်နီၤ အဝဲသ့ၣ်တဖၣ်န့ၣ်နီၤ လၢရွှေဘိုနီၤ တၢ်ကန့ၣ် လၢရွှေဘိုတဖၣ်နီၤ လၢပယီၤသုးဒွဲၣ်အူအဝဲသ့ၣ်အဟံၣ်ဝံၤလီၢ်ခံန့ၣ်နီၤ အဝဲန့ၣ် ဟဲက့ၤဝဲဒၣ် ဒီးအဝဲန့ၣ် ဆန္ဒပြဝဲဒၣ်နီၤ. ဆိုင်ဘုတ် လၢအဝဲတဘ့ၣ်န့ၣ် ကွဲးလီၤဝဲဒၣ် အာဇာနည်မျိုး သေရိုးမရှိ နီၤ. စံးတၢ်န့ၣ် တၢ်လၢပှၤဒူပှၤဃိၤန့ၣ်နီၤ အသံတသ့ဘၣ်နီၤ. တၢ်လၢပှၤဒူပှၤဃိၤန့ၣ် အသံတသ့ဘၣ်နီၤ. စီၤဘးအူကၠံန့ၣ် အသံသ့ အသံတသ့ဘၣ်နီၤ. လၢအနံၣ်လၢအပူၤကွံာ်နီၤ ဆံးသ့ၣ်တဖၣ်အပူၤလံ ပယီၤသုးမီၤစိရိၤနီၤ မၤသံဝဲဒၣ်အနီၢ်ခိဘၣ်ဆၣ် အသးန့ၣ်တသံဘၣ်နီၤ. စီၤဘးအူကၠံအသးဒၣ်ဝဲန့ၣ်နီၤ အိၣ်ဝဲဒၣ်ဒီးပသိးပကျါဒ်လၢတၢ်န့ၣ်အဃိန့ၣ်နီၤ ပတၢ်ပၢၢ်ဆၢဝဲန့ၣ်နီၤ ခိၣ်နၢ်လၢအတပိာ်ကျိၤပိာ်ကျဲမ့ၢ်အိၣ်ဒၣ်လဲာ်န့ၣ် တၢ်ပၢၢ်ဆၢဝဲအံၤန့ၣ်နီၤ တလီၤတူာ်ဒံးဘၣ် ခီဖျိလၢပှၤကမျၢၢ်သ့ၣ်တဖၣ် ခီဖျိလၢသးသဟီၣ်လၢအအဲၣ်ထံအဲၣ်ကီၢ်အိၣ်ဒံး ခီဖျိလၢ အဝဲန့ၣ် ပှၤကညီဖိလၢဟဲလၢထံဒိၣ်ကီၢ်လဲၢ်ဒၣ်လဲာ် တသးပ့ၤနီၣ်က့ၤဝဲဒၣ်တၢ်အိၣ်မူဘၣ်နီၤ တသးပ့ၤနီၣ်က့ၤဝဲဒၣ်ပှၤကလုာ်အတၢ်စံၣ်စိၤဘၣ်. တၢ်န့ၣ်အဃိန့ၣ်နီၤ အဝဲန့ၣ် ပတၢ်ဂဲၤလိာ်ဝဲအံၤန့ၣ် တကတၢၢ်ဒံးဘၣ်နီၤ. အဝဲန့ၣ်ကပျးန့ၢ်ဝဲဒၣ်သုသဝီတဖျၢၣ်နီၤ အဝဲန့ၣ်မ့ၢ်အီၣ် ပှၤဟဲက့ၤကွၢ်မ့ၢ်အီၣ် အဝဲသ့ၣ်တဲဒၣ်မ့ၢ်နီၤ အဝဲသ့ၣ်တဲဒၣ်လၢနီၤ ဒူသဝီသ့ၣ်န့ၣ်နီၤ ပယီၤသုးသ့ၣ်ဒွဲၣ်အူဝဲဒၣ်လၢာ်ကၠီပျီနီၤ တဲဒၣ်လၢ ဟံၣ်သ့ၣ်မတၤသ့ၣ်န့ၣ်ယၤ ကသူၣ်ထီၣ်တဖျၢၣ်တဖျၢၣ်န့ၣ်တညီဘၣ်နီၤ ဘၣ်လဲၤကဲကုၢ်န့ၢ်ပှၤလၢခူပူၤဝ့ၢ်ပူၤနီၤ အမ့ၢ်နီၤ ကီၢ်ပယီၤန့ၣ်နီၤ ပှၤအိၣ်လၢဒူသဝီဒ်သ့ၣ်တဖၣ်န့ၣ်နီၤ အါစုအါဘျီန့ၣ် ပဆိကမိၣ်လၢအီ ပယီၤပယီၤဝဲန့ၣ်န့ၣ် ပယီၤခဲလၢာ်န့ၣ် အဝဲန့ၣ် အဘူၣ်အတီၢ်ဂ့ၤခဲလၢာ်လီၤနီၤ. ပယီၤသ့ၣ်တဖၣ်စ့ၢ်ကီး ပယီၤသုးမၤအၢမၤနးသပှၢ်လီၤနီၤ. အဝဲသ့ၣ်တဖၣ်န့ၣ်နီၤ ဘၣ်လဲၤကဲကုၢ်န့ၢ်ပယီၤသုးဖိအဖိအမါသ့ၣ်နီၤ, လဲၤကဲန့ၢ်ပှၤအိမ်ဖော်မလၢဝ့ၢ်တကူၣ်မါတလ့သ့ၣ်နီၤ. ပယီၤသုးအဖိအမါသ့ၣ်န့ၣ်နီၤ အသးအၢသံသပှၢ်လီၤနီၤ. ပှၤကညီန့ၣ်နီၤ တစဲးစးဒိၣ်ပှၤကညီဘၣ်နီၤ. လၢအဝဲန့ၣ် 2015 ဖဲလဲၣ်န့ၣ်နီၤ ပှၤသးစၢ်မုၣ်ဖိတဂၤလၢအဝဲသ့ၣ်မၤဒၢၣ်ဝဲဒၣ်နီၤ အခိၣ်သၣ်ဃံသ့ၣ်နီၤ ကျီဝဲဒၣ်လၢဃ့ၢ်သ့ၣ်မတၤသ့ၣ်ဒီး ထူဝဲဒၣ်လၢမံၤပူၤန့ၣ် ဘၣ်ဒိဒီဂၤညါ. အဃိသတးန့ၣ် အဝဲသ့ၣ်တဲဒၣ်မ့ၢ်နီၤ ပဘၣ်လဲၤကဲကုၢ်န့ၢ်ပှၤနီၤ ဘျီန့ၣ် ပစူးဃာ်စ့ဒီးပတ့ထီၣ်ဝဲဒၣ်ဟံၣ်ဃီသ့ၣ်တဖၣ်အံၤနီၤ. ဒီးအဝဲန့ၣ်ခဲအံၤန့ၣ် ကဲထီၣ်ဖးဆါလၢာ်နီၤ. တနီၤနီၤဒ်န့ၣ် တဲဟံၣ်ဃီသ့ၣ်တဖၣ်န့ၣ် လၢမိၤစိၤပၢ်စိၤနီၤ တ့ဒၣ်လၢသ့ၣ်ပဟံၣ်သ့ၣ်လၢဆိထူၣ်သ့ၣ်နီၤ န့ၣ်နီၤ အူထီၣ်ကွံာ်နီၤ လၢမ့ၣ်အူကျါန့ၣ်နီၤ ပာ်ကွံာ်ဝဲဒၣ်နီၤ. အဃိသတးန့ၣ်နီၤ ကီၢ်ပယီၤပူၤဝဲအံၤန့ၣ် လီၢ်လၤလၢထးနီၤ ကရံၣ်နံၤကီၢ်စဲၣ်စ့ၢ်ကီးန့ၣ်နီၤ ဘၣ်ကွၢ်ဆၢၣ်မဲာ်သပှၢ်လီၤနီၤ. အဝဲန့ၣ် နါမဲာ်ခိၣ်ဖဲန့ၣ်နီၤ ပယီၤသုးဟဲခးလီၤတၢ်န့ၣ်နီၤ ဟးဂူာ်ဟးဂီၤလၢာ်ကၠီနီၤ လၢအဝဲန့ၣ်ဝ့ၢ်လွဲၢ်ကီၢ်အပူၤဒၣ်လဲာ်နီၤ အဝဲန့ၣ်တၢ်ဃ့ဆိဃ့ထီၣ်နီၤ တဒ်သိးလၢာ်လၢညါဘၣ်နီၤ ပယီၤသုးန့ၣ်ဆှၢလီၤသုးမုၢ်သံၣ်ဘိဒီဒူၣ်နီၤ အဝဲသ့ၣ်တဖၣ်န့ၣ် သးဟ့ဝဲဒၣ်ကလုာ်ဒူၣ်သပှၢ်လီၤ မ့ၢ်ဘၣ်တဲန့ၣ်နီၤ ပှၤလၢအမၤသံမၤဝီသ့ၣ်တဖၣ်န့ၣ်နီၤ ပှၤကညီဖိလီၤနီၤ ယတဲသုနီၤ ပှၤအိၣ်လၢကရံၣ်နံၤကီၢ်စဲၣ်နာ်က့ ယအိၣ်ဟဲလၢကရံၣ်နံၤကီၢ်စဲၣ်လီၤနီၤ အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်လၢအကဲထီၣ်ဝဲဒၣ်လၢကီၢ်ပယီၤပူၤနီၤ ဒီးဒ်သုထံၣ်အသိးလီၤနီၤ သဝီဒီဖျၢၣ်နီၤ ဒီးပယီၤသုးဖိသ့ၣ်တဖၣ်န့ၣ်ဧါ တဲဒၣ်အဝဲသ့ၣ်ဟဲလၢပှၤသဝီပူၤန့ၣ် က့ၤဃုာ်တၢ်ခဲလၢာ်ခဲဆ့နီၤ တုၤလၢပှၤဖိသၣ်တၢ်လိာ်ကွဲမးန့ၣ်ဃုာ်ဒံးနီၤ အဃိသတးန့ၣ်နီၤ ဘၣ်မဲလီၤလၢအဖၢၣ်ဝဲဒၣ်ပှၤနံၣ်ဝဲအံၤနီၤ တၢ်န့ၣ်ဃုာ်ဝဲဒၣ်ပှၤနံၣ်စ့ၢ်ကီးလီၤနီၤ ယဆိကမိၣ်နီၤ Okay ဒီးခဲအံၤန့ၣ်နီၤ လၢခံကတၢၢ်တခါန့ၣ် ကပာ်ဖျါထီၣ်န့ၢ်သုလၢနီၤ အဝဲန့ၣ် ယိၤ အဝဲန့ၣ် actress နီၤ အဝဲန့ၣ် အမံၤလၢတဲကမီၤနီၤ အဝဲန့ၣ် ပှၤထံၣ်န့ၢ်က့ၤအကၠိလံမ့ၢ်နီၤ Excuse me အဝဲန့ၣ် ကလုာ်ဘိကဘံအီၤဒီးနီၤ ဒီးဖဲအံၤန့ၣ်နီၤ ယကပာ်ဖျါထီၣ်န့ၢ်သုစဲးဖိလၢတၢ်ကစီၣ်နီၤ အဝဲန့ၣ် Thai TV actress နီၤ အဝဲန့ၣ် Nida နီၤ မ့တမ့ၢ်ပှၤကိးစ့ၢ်ကီးအမံၤလၢ Tang Mo ဝဲအံၤန့ၣ်နီၤ အဝဲန့ၣ်နီၤ မ့ၢ်ဝဲဒၣ် speedboat တဘ့ၣ်န့ၣ်အကစၢ်မ့ၢ်နီၤ ဒီးဖဲလၢအဝဲလဲၤတၢ်လၢနီၤ အဝဲန့ၣ် traveling ဝဲဒၣ်လၢထံကျိလၢဆၢကတီၢ်လၢ Chao Phraya ထံကျိလၢအသကိးသ့ၣ်တဖၣ်နီၤ အဝဲန့ၣ် လၢ Thursday ဟါလီၤခီဒၣ်ဝဲန့ၣ်နီၤ ခီဖျိလၢနီၤ negligence နီၤ တဲဒၣ်လၢပှၤတဲလၢအလဲၤဆံၣ်ဆး ပှၤတထွံၣ်ထွဲဘၣ်လၢအလီၤတဲာ်မ့ၢ်နီၤ အဃိသတးန့ၣ် အဝဲန့ၣ်နီၤ အလီၤတဲာ်ဝဲဒၣ်နီၤ ဟါလီၤမၢ်နီၤ လၢခံသီတီၢ်ပူၤန့ၣ်နီၤ ပှၤဃုဝဲဒၣ်အီၤမ့ၢ်နီၤ ပှၤဃုဝဲဒၣ်အီၤ ဒီးပှၤထံၣ်က့ၤဝဲဒၣ်နီၤ ပှၤထံၣ်က့ၤဝဲဒၣ်အဝဲအ body မ့ၢ်နီၤ အမိၢ်ပှၢ်နီၤ လၢ Chao Phraya ထံကျိနီၤ လၢတနံၤညါအံၤနီၤ afternoon နီၤ အဝဲန့ၣ်လၢမုၢ်ဃ့ၢ်လီၤဖဲန့ၣ်နီၤ ပှၤဃုဝဲဒၣ်အီၤန့ၣ်နီၤ 38 နၣ်ရံၣ်တီၢ်ပူၤညါနီၤ အဝဲလီၤတဲာ်ဝဲဒၣ်လၢ boat န့ၣ်နီၤ 38 နၣ်ရံၣ်နီၤ rescue team ဒၣ်ဝဲန့ၣ်နီၤ ထံၣ်က့ၤဝဲဒၣ်လၢနီၤ အဝဲ အကၠိၣ်ဒၣ်ဝဲန့ၣ်နီၤ ထီၣ်ဖီဝဲဒၣ်လၢထံဖီခိၣ်နီၤ လၢကအိၣ်ဝဲဒၣ်အ meter 300 ဒီးအဝဲန့ၣ် ပကတဲတၢ်လဲၣ် ဝ့ၢ်ခီၣ်ထံးမ့ၢ်နီၤ ကအိၣ်ကၠီကၠိဝဲအ meter 300 ဖဲန့ၣ်နီၤ ဒီး Nida နီၤ အ brother နီၤ အဝဲဝဲကၠီဒၣ်ဝဲနီၤ အဝဲထံၣ်ဆိဝဲဒၣ်လၢနီၤ တၢ်ထီၣ်ဖီဝဲဒၣ်လၢထံဖီခိၣ်တခါမ့ၢ်နီၤ အဃိသတးန့ၣ်နီၤ ဒုးသ့ၣ်ညါဝဲဒၣ်လၢပှၤလၢ rescue team လၢအလဲၤဃုဝဲဒၣ်အဝဲကၠိၣ်မ့ၢ်နီၤ ဖဲန့ၣ်န့ၣ်နီၤ အဝဲန့ၣ် အဝဲမဲာ်ထံလီၤမ့ၢ်နီၤ ကွၢ်ဝဲဒၣ်ကဲဝဲဒၣ်လၢ အဒ့မုၣ်မ့ၢ်နီၤ တဲဒၣ်လၢအဝဲကွၢ်တဘျီဃီန့ၣ်နီၤ သ့ၣ်ညါဝဲဒၣ်လၢအဝဲအ body မ့ၢ်နီၤ ကဲဒၣ်လၢအဒ့မုၣ်န့ၣ် ကွၢ်ဝဲဒၣ်လၢအဆ့ကူဆ့ကၤန့ၣ်နီၤ သ့ၣ်ညါဝဲဒၣ်တဘျီဃီလီၤမ့ၢ်နီၤ အဝဲတဲဒၣ်လၢယဟဲလၢကက့ၤကိးက့ၤအီၤလၢဟံၣ်မ့ၢ်နီၤ ကက့ၤကိးက့ၤဝဲဒၣ်အီၤလၢဟံၣ်မ့ၢ်နီၤ အဝဲတဲဒၣ်ဒ်န့ၣ်မ့ၢ်နီၤ ဒီးဘၣ်ဃးဝဲဒၣ်လၢတၢ်ဂ့ၢ်ကဲထီၣ်ဝဲအံၤန့ၣ်နီၤ ပှၤလၢအဘၣ်ကွၢ်ဆၢၣ်မဲာ်ဒၣ်တၢ်လိာ်ကွီၢ်အိၣ်စ့ၢ်ကီးယဲဧါနီၤ အဝဲန့ၣ်နီၤ speedboat အကစၢ်ဒၣ်ဝဲန့ၣ်နီၤ ဘၣ်သ့ၣ်သ့ၣ်ကဘၣ်ကွၢ်ဆၢၣ်မဲာ်ဝဲဒၣ်နီၤ တၢ်လိာ်ကွီၢ်ဝဲဒၣ်လၢနီၤ အဝဲနီၣ်ဝဲဒၣ် speedboat လၢ expire license နီၤ အ license လၢအ date လၢနီၤ ဒီးအဝဲအဂၤတဂၤလၢအမံၤမ့ၢ်ဒၣ် nickname ကဲဒၣ် Bar တဂၤန့ၣ်နီၤ အကဲဝဲဒၣ်ပှၤလၢအနီၣ်ဝဲဒၣ် speedboat လၢဖဲလၢအဝဲန့ၣ် မ့တမ့ၢ်မုၢ်ဝဲအံၤလီၤတဲာ်ဝဲဒၣ်ဆၢကတီၢ်မ့ၢ်နီၤ အဃိသတးန့ၣ်နီၤ တၢ်ကလိၣ်ကွီၢ်ဝဲဒၣ်လၢအဝဲသ့ၣ်နီၣ်ဝဲဒၣ် speedboat လၢတအိၣ်ဒီး license ဘၣ်မ့ၢ်နီၤ ဒီးပ ပှၤဂၤခံဂၤစ့ၢ်ကီး ဘၣ်သ့ၣ်သ့ၣ်တၢ်ကလိာ်ကွီၢ်စ့ၢ်ကီးဝဲဒၣ်အီၤလၢနီၤ negligence နီၤ, negligence စံးတၢ်န့ၣ် တပာ်သူၣ်ပာ်သးတပလီၢ်သူၣ်ပလီၢ်သးမ့ၢ်နီၤ, စံးတၢ်န့ၣ် တမၤထံထံဆးဆးဘၣ်မ့ၢ်နီၤ. အဃိသတးန့ၣ် ခဲခဲအံၤဒ်န့ၣ်နီၤ ပှၤလိာ်ကွီၢ်ဝဲဒၣ်ဒ်န့ၣ် တအိၣ်ဒံးဘၣ်နီၤ. လၢအဝဲသ့ၣ်လဲၤတၢ်န့ၣ်နီၤ ပှၤခဲလၢာ်ခဲဆ့န့ၣ် ဃုဂၤနီၤ, လၢ Thursday တၢ်ခံးန့ၣ်နီၤ အဝဲသ့ၣ်လဲၤဝဲဒၣ်လၢ Thonburi Bridge နီၤ, လဲၤထီၣ်ဝဲဒၣ်လၢ Nonthaburi နီၤ province ဖဲန့ၣ်နီၤ. ဒီးအဝဲတဲဒၣ်လၢကမ့ၢ်ဝဲဒၣ်လၢ 11 နၣ်ရံၣ်ထဲန့ၣ်နီၤ အဝဲလီၤတဲာ်ဝဲဒၣ်လၢ ချံ speed boat တဘ့ၣ်န့ၣ် အလီၢ်ခံမ့ၢ်နီၤ. အဝဲအသကိးနီၤ, အသကိးန့ၣ် အိၣ်ဝဲဒၣ်လၢချံဖီခိၣ်န့ၣ်လီၤမ့ၢ်နီၤ, speed boat ခါန့ၣ်အဖီခိၣ်လီၤနီၤ. အဝဲသ့ၣ်ပာ်ဖျါထီၣ်ဝဲဒၣ်လၢ ပလံးနီၤ question အဝဲသ့ၣ်မ့ၢ်နီၤ, အဝဲသ့ၣ်ပလံးန့ၣ် သမံသမိးဝဲဒၣ်အဝဲသ့ၣ်မ့ၢ်နီၤ. ဒီးပှၤသံကွၢ်မ့ၢ်နီၤ, ဘၣ်မနုၤဃိလၢ အဝဲန့ၣ် အဝဲသ့ၣ်တ report ထီၣ်ဝဲဒၣ်ချ့ချ့ဘၣ်လဲၣ်မ့ၢ်နီၤ, ပှၤသံကွၢ်ဝဲဒၣ်အဝဲသ့ၣ်မ့ၢ်နီၤ, တၢ်ကဲထီၣ်တဘျီဃီန့ၣ် အဝဲသ့ၣ်တတဲပၠးပလံးဘၣ်မ့ၢ်နီၤ, အဝဲသ့ၣ်တဲဝဲဒၣ်လၢနီၤ ခီဖျိလၢ life jacket အိၣ်စ့ၢ်ကီးဝဲဒၣ်မ့ၢ်နီၤ, ဒီး အဝဲန့ၣ် ပလံးတဲဝဲဒၣ်မ့ၢ်နီၤ, လၢ speed boat ဖီခိၣ်န့ၣ် life jacket အိၣ်, ဘၣ်ဆၣ်ဒီးပှၤသ့ၣ်တဖၣ်န့ၣ် တကၤဝဲဒၣ် life jacket နီတဂၤဘၣ်နီၤ, အိၣ်လၢဖဲလဲၣ်ဖဲလဲၣ်န့ၣ် ပှၤတသ့ၣ်ညါစ့ၢ်ကီးဘၣ်မ့ၢ်နီၤ. အဃိသတးန့ၣ် တၢ်ကဲထီၣ်ဝဲဒၣ်သတူၢ်ကလာ်စ့ၢ်ကီး ကဲဒၣ်တၢ်လီၤမၢ်ဖးဒိၣ်ညါမ့ၢ်နီၤ, လီၤသးကညီၤညါနီၤ, အဝဲ နသံတတူၢ်ကလာ် တဲတဘၣ်ဘၣ်နီၤ, အဃိသတးန့ၣ် တၢ်သံမ့ၢ်န့ၣ် တဲတဘၣ်ဘၣ်, ကဲထီၣ်သးနီၤ. မၤတဘၣ်ဘၣ်နီၤ, ဒိၣ်တၢ်ဂ့ၤဂ့ၤသ့ၣ် မုၢ်တနံၤကဘၣ်သံလီၤ, မံၤတဟူသၣ်ဖျါဂ့ၤသ့ၣ် မုၢ်တနံၤကဘၣ်သံလီၤနီၤ, လၢအအၢဂ့ၤသ့ၣ် မုၢ်တနံၤကဘၣ်သံလီၤနီၤ, စုဖုခီၣ်ဖုၣ်ဂ့ၤသ့ၣ် မုၢ်တနံၤကဘၣ်သံလီၤ, ကဲဒိၣ်ဂ့ၤသ့ၣ် မုၢ်တနံၤကဘၣ်သံလီၤနီၤ, ပကသံဖဲလဲၣ်နံၤ ပတသ့ၣ်ညါဘၣ်နီၤ, ပဆ့ၣ်နီၤတဲတဲဒၣ်ဒီး ပသးကတၢၢ်ဒီး ပသံလိာ်မုာ်ကတဲဒၣ်သ့ၣ်ညါဘၣ်. Okay, ယကဖးဒၣ် comment တစဲးဖိနီၤ, ကွဲး comment ပဘၣ်ကျဲၤကွံာ် BGF ခိၣ်နၢ်သ့ၣ်တဖၣ်ခဲလၢာ်, ဘၣ်ကျဲၤကွံာ်ဖးယံာ်လံနီၤ, မၤသံလၢပှၤကမျၢၢ်နီၤ. BGF ခိၣ်နၢ်သ့ၣ်တဖၣ်လၢစ့ပယီၤ တပျၢ်ခံပျၢ်ဟဲက့ၤမၤသံက့ၤအပှၤကလုာ်အသးဖးတူၢ်ညါ, BGF သ့ၣ်တဖၣ်အတၢ်သ့ၣ်ညါတၢ်အဲၣ်တၢ်ကွံ တအိၣ်လ့ၤတက့ၤလၢအသးပူၤဘၣ်နီၤ, အကဲထီၣ်က့ၤဝဲဒၣ်လၢအဝဲန့ၣ်ထွံၣ်လံမ့ၢ်နီၤ. Is she drunk? I have no idea နီၤ. အဝဲအမူဧါတမူဧါဒ်န့ၣ် တသ့ၣ်ညါဘၣ်. နာ်က့လၢယဖးလၢန့ၣ် ပှၤတတဲလၢအမူသံအီၤဒ်န့ၣ် တနီၣ်နီၣ်ဘၣ်. နာ်က့လၢပှၤတဲဒၣ် ပှၤ comment လီၤမ့ၢ်နီၤ, ယထံၣ်ဒၣ်ပှၤ comment တဲဒၣ်လၢအဝဲဆံၣ်ဆါဝဲ ဒီး နဒီဝဲဒၣ် boat တဘ့ၣ်န့ၣ် ဃုဂၤလီၤနီၤ, ဃုဂၤလီၤ နဒီသကိးလီၤဒ်န့ၣ်နီၤ, နကကွၢ်လိာ်မဲာ်ကတဲသကိးတၢ်လီၤမ့ၢ်ဧါနီၤ, နမ့ၢ်တကွၢ်လိာ်မဲာ်ဒီးကဘၣ်မ့ၢ်လီၤ, okay ယကဆံၣ်ဆါကဲ ယကိးန့ၢ်လၢၤဘၣ်ဃးလၢဖဲန့ၣ်နီၤ, ဒီးဘ့ၣ်လီၤဖျီၣ်ခံဒီးလီၤတဲာ်လိာ်ညါ တသ့ၣ်ညါဘၣ်, တသ့ၣ်ညါဘၣ်တခါန့ၣ်, အဝဲန့ၣ် speculation လီၤမ့ၢ်နီၤ. You look like you just wake up. ယဘၣ်သးမံအီၤ မနၤကၢန့ၣ် ယကွၢ်တၢ်ဂီၤမူဖျ့ဖျိ ယကွၢ်တၢ်ဂီၤမူတုၤလၢ 2 နၣ်ရံၣ်အီၤန့ၣ်, တနံၤညါအံၤန့ၣ် ယသးတဖှံ ယမံမ့ၢ်တဘျဲန့ၣ် ယအံၤန့ၣ်ကၢဘၣ်. Life is short, I know life is short. ယအိၣ် 33 နံၣ်လံနီၤ တယံာ်ဘၣ်ကသံလီၤ. လၢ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 နီၤ ကွၢ်တၢ်တမံၤတမံၤဒီး သူၣ်ဘၣ်ဒိသးဘၣ်ဒိနီၤ, ကမၤန့ၢ်သုလၢအဝဲန့ၣ် တၢ်သးဝံၣ်လၢသုဖုသးညီစဲးနီၤ, သုမ့ၢ်ကနၣ်ဒီးကနၣ် သုမ့ၢ်တကနၣ်ဒီးမံကွံာ်ဆူဘၣ်န့ၣ် ဖးလၢ်အၢ ပိတၢ်သးဝံၣ်ဝဲအံၤန့ၣ် ယနၢ်ဟူဘၣ်လၢအပူၤကွံာ်ယဲၢ်နံၣ်ဃုနံၣ်နီၤ, အလီၤနံၤတပှၢ်လီၤအဃိသတးန့ၣ်နီၤ ယကဒိကနၣ်သ့စဲးနီၤ. ဖးလၢ်အၢ လၢအဝံၤ ယဝဲဒၣ်လၢဂၤ ကိးနံၤဒဲး ခူနိစဲးစီၤ မၤလဘၣ်ဆ့ၣ်နီၤအိၣ်ကၠီၣ်သး မၤန့ၢ်ခဲအံၤ ယူၢ်လီၤယွၤ ကတဲစီၤမၤခရၣ် မၤဒိၣ်ဆၣ်အီၣ်စၢ် ယမူယပှၢ်ဖုယမဲာ် ဖးလၢ်အၢလၢ်အၢဆါ နမၤဘီဒဲးဧါ ဖးလၢ်အၢတလိၣ်ထီၣ် မၤဂ့ၤထီၣ်အသး ဖးလၢ်အၢတလိၣ်ထီၣ် မၤဘၣ်သးမၤနီၢ်ဂၤ မူထီၣ်ကနၣ်ခါ ယူၢ်လီၤပျီဒံးယွၤ လ့ဖျါကၠဲလ့ဖျါကၠီဖိသးမုၢ်ဂဲၤဒၣ် ဒ်ဒူၣ်အခံခံခါခါ ဖးလၢ်အၢအိၣ်သးဘၣ် မ့ၢ်အၢတဆၢ ဖီလာ်အၢတလိၣ်ထီ မၤဃံထီအသး, ဖီလာ်အၢတလိၣ်ထီ မၤဘၣ်သးမၤနီတဂၤ, မူတိၢ်သနၢ်ခါ ယူၢ်လီၤပျီက့ၤယွၤ, လ့ပျၢ်ဆဲးလ့ပျၢ်ကၠီဖိသၣ်မုၢ်ဂဲၤဒၣ်, ဒ်ဒူၣ်အခံခံခါခါ ဖီလာ်အၢအိၣ်သးဘၣ်, ဖီလာ်မ့ၢ်အၢတဆၢ ဖဲမုၢ်နၤဖိ နလၢဂၤ နမၤဒ်ယအူယဲဧါ, နမၤဘၣ်သး ဖဲထီၣ်မး နမၤဘၣ်သး နတၢ်ယၤ ဖီလာ်အၢအီၤနီၢ်သး, လၢအ့ၣ်ဘၣ်သး ကံဆၢအိၣ်လၢကိးယဂ့ၤဂူာ်ဧါ ကွၢ်ဝဲခံကိၣ်. လၢအဝ့ၢ် ယဝ့ၢ်ဒီးလၢဂၤ ကိးနံၤန့ၣ် ခိၣ်နူာ်စဲးစီ မၤလၢဘၣ်ဆ့ၣ်နီၤအိၣ်ကၠီသး ဖးန့ၢ်ထဲပျံၤ ယူၢ်လီၤယွၤ ကတဲာ်စီမၤကျါ ဘၣ်ထိၣ်ဆါအီၣ်စါ ယမူယဖး ဖုယမဲာ် ဖီလာ်အၢ လၢအဆါ နမၤဘီဒၣ်ယၤ ဖီလာ်အၢတလိၣ်ထီ မၤဃံထီအသး, ဖီလာ်အၢတလိၣ်ထီ မၤဘၣ်သးမၤနီတဂၤ, မူတိၢ်သနၢ်ခါ ယူၢ်လီၤပျီက့ၤယွၤ, လ့ပျၢ်ဆဲးလ့ပျၢ်ကၠီဖိသၣ်မုၢ်ဂဲၤဒၣ်, ဒ်ဒူၣ်အခံခံခါခါ ဖီလာ်အၢအိၣ်သးဘၣ်, ဖီလာ်မ့ၢ်အၢတဆၢ ဖဲမုၢ်နၤဖိ နလၢဂၤ နမၤဒ်ကၠီဝံၤဧါ, နမၤဘၣ်သး ဖဲထီၣ်မး နမၤဘၣ်သး နတၢ်ယၤ ဖီလာ်အၢအီၤနီၢ်သး, လၢအ့ၣ်ဘၣ်သး ကံဆၢအိၣ်လၢကိးယဂ့ၤဂူာ်ဧါ. ဖီလာ်, what are we, Win at work by communicating effectively. What are we listening tonight? I was late. We're talking about BGF shelling into village, killing one civilian and injuring four. And we're talking about Thai actress that were missing. They found the body now. And previous live, we're talking about Russia and Ukraine situation. ဖီလာ်အၢတဲဒၣ်နီၤ, ဒိတၢ်လၢအၢအံၤ မါကအိၣ်ဒ်လဲၣ်ဧါနီၤ, အမူကိးလၢဖီလာ်အၢနီၤ, လီၣ်ထီၣ်အသးဒီးလီၤဂာ်လၢတၢ်အုးနီၤ, ထံၣ်မုၣ်ကနီၤဖိနံၤတူနံၤတဲသ့ၣ် ဖီလာ်အၢပာ်အသးတဘၣ်ဒံးဘၣ်နီၤ, ဖီလာ်အၢတဲသးလီဖဲထူဧါ, နသးလီနၢ်ဒံးဧါ, သးလီစ့ဧါ, ဖီလာ်အၢဒၣ်အိၣ်ခဲလၢာ်လီၤနီၤ. Okay, okay, မၤသးဖှံအသးတဘျီတခီၣ်လီၤနီၤ. တၢ်ဘျုးကိးဂၤဒဲးလၢသုဒိကနၣ်ဒၣ်တၢ်ကစီၣ်နီၤ, အဝဲန့ၣ် ဟ့ၣ်ဂံၢ်ဘါလၢ thumbs up ကွဲးလီၤဒီး comment နီၤ, subscribe စ့ၢ်ကီးဒၣ်လၢ Daily Karen News Channel ဖီလာ်, ထံၣ်လိာ်သးလၢခဲမုၢ်ဆ့ၣ်မ့ၢ်နီၤ. Good night.